အဝဲတၢ်ဆိၣ်ဂ့ၤဆိၣ်ဝါ လၢပပှၤကလုာ် ဘၣ်ဃ့ၢ်မှံဟးဖျိး လၢမုၢ်ခိၣ်သိၣ်လးအကျါသ့ၣ်တဖၣ် အဃိန့ၣ်န့ၣ် ကဲကဲတချုးလၢယတဲလၢ ခီပညီလၢတၢ်ဆီၣ်ထွဲမၤစၢၤ ပပှၤကလုာ်ဒံးဘၣ်န့ၣ် ယအဲၣ်ဒိးစံးဘျုးဆိ တံၤသကိးဒီပုၢ်ဝဲၢ်လၢဆှၢတၢ်ကရၢကရိမၤတီၢ် ဒီပုၢ်ဝဲၢ်ခွါတဂၤန့ၣ်န့ၣ် ဆှၢလီၤဝဲဒၣ်တၢ်မၤဘူၣ်လၢယအိၣ်န့ၣ် ခွံမၢဘျဲၣ်, လၢတၢ်မၤဘူၣ်ခွံမၢဘျဲၣ်ဝဲန့ၣ် မ်ယဟ့ၣ်လီၤဝဲဒၣ်ပှၤလံာ်စီဆှံကၠိဖိဒီး ပှၤသူၣ်က့သးပှၢ် ပှၤလၢပှၤမုၣ်ကမဲဖိဃဲသ့ၣ်တဖၣ် ဒီးယဟ့ၣ်လီၤဝံၤလံ, ယဟ့ၣ်လီၤဝံၤလံဒီး အဝဲဒၣ်ဒီးယဆှၢပၠးကွၢ်ယၤတၢ်ဂီၤတၢ်ဖီၣ်လံ, အဝဲထံၣ်ဘၣ်ဝဲတနီၤလံ. သနာ်က့န့ၣ် စ့လၢအိၣ်တီၢ်ဒံးလၢယအိၣ်ခံမၢ, စ့အိၣ်တီၢ်ခံမၢဝဲအံၤန့ၣ်န့ၣ် ယအဲၣ်ဒိးယပာ်ဃာ် ဒီးယအဲၣ်ဒိး သးအိၣ်လဲၤမၤစၢၤဝဲဒၣ်ပဒီပုၢ်ဝဲၢ် ပတဲမးလၢဖဲပခိၣ်ပဃၢၤ ဘၣ်မနုၤလဲၣ် တၢ်လီၢ်လၢတယံၤတဘူးတပှၢ် အဃိန့ၣ်န့ၣ် ယအဲၣ်ဒိးမၤစၢၤဝဲဒၣ်ပဒီပုၢ်ဝဲၢ်လၢ ဘၣ်ဃ့ၢ်မှံဟးဖျိး ပကတဲမးလၢ ဖဲ ပရူတၢ်ဒုးကဲထီၣ်ဝဲအံၤန့ၣ် ပဒီပုၢ်ဝဲၢ်တနီၤနီၤန့ၣ် ဒီးဃ့ၢ်ဃီၤဝဲဒၣ် ပကတဲမးလၢ ဘူးဝဲဒၣ်ဒီးလၢပအိၣ် ဟဲက့ၤ ပကတဲမးလၢ ဘၣ်မနုၤလဲၣ်တၢ် ဟဲက့ၤ ဂီၤလ့ၤဆူကလံ ဟဲက့ၤဃီၤတၢ်ပၢ်န့ၣ် တဝီသီသ့ၣ်တဖၣ်န့ၣ် မ့ၢ်တၢ်လၢတယံၤဒီးပှၤဘၣ်. အဃိန့ၣ်န့ၣ် ယအဲၣ်ဒိး လဲၤဟ့ၣ်လီၤမၤစၢၤဝဲသ့ၣ်, ဒီးလၢဝဲတဂၤဟီဒုန့ၣ်န့ၣ် ယဒီပုၢ်ဝဲၢ်တဂၤဒီး အဆှၢလီၤဝဲဒၣ်တၢ်မၤဘူၣ်န့ၣ်န့ၣ် အနီၢ်နီၢ်ဒုဒီး ဆှၢဝဲဒၣ်လၢ တၢ်ပဘၣ်ဟ့ၣ်လီၤဝဲဒၣ်လၢ ပကတဲမးလၢစဲးဖီကဟၣ်အပူၤန့ၣ်ဒီး ဆှၢလီၤဝဲဒၣ် 38,000 မၢ, မ့မ့ၢ်လၢ စဲးဖီကဟၣ်အပူၤဒုဒီး ပဟ့ၣ်လီၤဘၣ်ဂီၢ်ဘၣ်ဒွါလံ ဒီးစ့ပိၢ် 8 မၢဝဲန့ၣ် ယအဲၣ်ဒိး စ့ 8 မၢဝဲအံၤန့ၣ် ယပာ်ဖှိၣ်ထီၣ်ဃုာ်ဒီး စ့ဖိခံမၢ, ကဲထီၣ်ဝဲဒၣ်စ့ဖိဝဲန့ၣ် ကဲထီၣ်ဝဲဒၣ် 100,000, ဒီးစ့ဖိ 100,000 ဝဲန့ၣ်န့ၣ် လၢတၢ်သးအိၣ်ဆီၣ်ထွဲမၤစၢၤဘၣ်က့ၤဝဲဒၣ်ပပှၤကလုာ်ပပှၤကညီလၢဘၣ်ဃ့ၢ်မှံဟးဖျိး, မ့တမ့ၢ်တၢ်ဒိၣ်ဒိၣ်မုၢ်မုၢ်ဘၣ်ဆၣ်သနာ်က့န့ၣ် ကကဲထီၣ်စ့ၢ်ကီးတၢ်ဂံၢ်တၢ်ဘါလၢ ခီပညီ ယပှၤကလုာ် ပပှၤကလုာ်အဂီၢ်တခါခါ, အခီပညီလၢ အတၢ်လိၣ်တခါခါ အခီပညီ ဟုသး, မ့တမ့ၢ်လၢတၢ်အီၣ်တခါခါ, မ့တမ့ၢ်တၢ်အီၣ် မ့တမ့ၢ်တၢ်အါအါဂီၢ်ဂီၢ်ဘၣ်ဆၣ်သနာ်က့န့ၣ် ယနာ်သပှၢ်တၢၢ်လၢ ကကဲထီၣ်စ့ၢ်ကီးယပှၤကလုာ်လၢဘၣ်ဃ့ၢ်မှံဟးဖျိးသ့ၣ်တဖၣ် အတၢ်ဂံၢ်တၢ်ဘါတခါခါန့ၣ်လီၤ. တုၤမ့ၢ်လၢ အဝဲတုၤမ့ၢ်လၢ ယလဲၤတုၤဒီး ယက ပှၤလၢပမၤစၢၤအီၤသ့ၣ်တဖၣ် ပကဒိဃာ်န့ၢ်အီၤလၢတၢ်အီၣ်တၢ်ဖီၣ်, သနာ်က့ဒီး ဘၣ်တဘၣ်လၢတၢ်ဘံၣ်တၢ်ဘၢအဂီၢ်ဒုဒီး ဘၣ်တဘၣ် ပတတီၣ်ထီၣ်ဘၣ်အီၤသ့ လၢတၢ်ဘံၣ်တၢ်ဘၢအဂီၢ်, ဘၣ်မနုၤလဲၣ် ပမ့ၢ်တီၣ်ထီၣ်ဒီးပှၤမ့ၢ်ထံၣ်ကါန့ၣ်န့ၣ် ကကဲထီၣ်ဒီးတၢ်ကီတၢ်ခဲလၢပပှၤကလုာ်အဂီၢ်ခဲကီးဒီး ပှၤသးအိၣ်မၤစၢၤတၢ်မ့ၢ်အိၣ်ဒီးပဆှၢတဖိဘၣ် ကကဲထီၣ်တၢ်ကီတၢ်ခဲတခါခါ, သနာ်က့န့ၣ်န့ၣ် ပှၤလၢမၤစၢၤတၢ်သ့ၣ်တဖၣ်န့ၣ်န့ၣ် အဝဲအံၤန့ၣ် ယကဆှၢပၠးကွၢ်က့ၤသုလၢတၢ်ဂီၤသ့ၣ်တဖၣ်န့ၣ်လီၤ. တၢ်ဘျုးဒိၣ်မးလီၤ. မ်ယွၤကဆိၣ်ဂ့ၤက့ၤပှၤလၢမၤစၢၤတၢ်ကိးဂၤဒဲးတက့ၢ်. တၢ်ဘျုး.